ဆိကတၢၢ်စံးဘျုးဘၣ်ကစၢ်ယွၤ လၢပှၤမူပှၤဂဲၤပှၤ လၢပကမၤလိသကိးဘၣ်အိၣ်ဘှံးတၢ်မၤလိ နီၣ်ဂံၢ် 11, နွံ 11, လါ September 7 သီ 2020 သီန့ၣ်လီၤ. တနွံညါအံၤတၢ်မၤလိအခိၣ်တီန့ၣ် ဘၣ်တၢ်ဟံးန့ၢ်ဒီးသမံသမိးတ့ၢ်အီၤ, ဒ်သိးဒီးပကနၢ်ပၢၢ်ဝဲဒၣ်တၢ်မၤလိတခါအံၤန့ၣ် ပဆၢလီၤခိၣ်ပာ်သ့ၣ်တဖၣ်ဖုၣ်ကိာ် မူခိၣ်ပၢ်ဧၢ, စံးဘျုးကစၢ်ဆိၣ်ဂ့ၤသးသမူလီၤ. ဒီးကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်ဂ့ၤလၢပမၤလိသကိးအိၣ်ဘှံးတၢ်မၤလိသီတနွံအဃိ သးခုစံးဘျုးကစၢ်ယွၤနီၢ်ဂၤလီၤ. ဒီးပျၢ်တၢ်ကမၣ်လၢပမၤတ့ၢ်ဘၣ်ကစၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒုးနၢ်ပၢၢ်ကစၢ်ကလုၢ်ကထါလၢပမၤလိသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပှၤဒိကနၣ်ဖိသ့ၣ်တဖၣ် ကဘၣ်ဆိၣ်ဂ့ၤလၢတၢ်မၤလိတဘျီအံၤစ့ၢ်ကီး မၤစၢၤစ့ၢ်ကီးန့ၣ်တက့ၢ်. တၢ်လၢအဝဲသ့ၣ်နၢ်ပၢၢ်သ့ၣ်တဖၣ်ဒီး ဒုးနၢ်ပၢၢ်အဝဲသ့ၣ်စ့ၢ်ကီးန့ၣ်တက့ၢ်. ပအးလီၤတၢ်မၤလိခဲလၢာ်လၢနစုပူၤ ဒီးပဃ့တၢ်ခဲလၢာ်လၢခရံာ်ဖိပၢ်လၢမူခိၣ်ဧၢ, အၤမ့ၣ်. တနွံညါတၢ်မၤလိအခိၣ်တီန့ၣ် ဘၣ်တၢ်ဟံးန့ၢ်ဒီးသမံသမိးတ့ၢ်အီၤ, အဝဲန့ၣ်မ့ၢ်ကစၢ်ယ့ၣ်ၡူးခရံာ်အတၢ်လဲၤခီဖျိ လၢလီၢ်ခံကတၢၢ်တနွံ ဒီးတၢ်ကလုၢ်ထူန့ၣ် မၤကူးအခိၣ် 14 ဆၢဖိ 36, ဒီးစံးဝဲဒၣ်, အၤဘၣ်ပၢ်ဧၢ, နတ့တၢ်လၢာ်လီၤ. ဟံးထီၣ်ကွံာ်လီခီအံၤလၢယအိၣ်တက့ၢ်. ဘၣ်ဆၣ်ဒီးဖဲဒၣ်ယသးတမ့ၢ်ဘၣ်, မ့ၢ်ဖဲဒၣ်နသးတက့ၢ်. အဝဲကစၢ်ယ့ၣ်ၡူးခရံာ်အတၢ်လဲၤခီဖျိ အလီၢ်ခံကတၢၢ်တနွံ လၢပသးသမူပူၤ ပမ့ၢ်ဆိကမိၣ်ဝဲဒၣ် တၢ်တနွံညါအံၤန့ၣ် မ့ၢ်ဝဲဒၣ်နွံလၢယလဲၤခီဖျိဘၣ်ကီကတၢၢ်လီၤ. ပမ့ၢ်လဲၤခီဖျိဘၣ်ဒ်န့ၣ်န့ၣ် တနွံညါပကမၤလိစၢ်ဝဲ ကစၢ်ယ့ၣ်ၡူးခရံာ်အတၢ်အိၣ်မူလီၢ်ခံကတၢၢ်တနွံန့ၣ် အဝဲလဲၤခီဖျိဘၣ်မနုၤလဲၣ်, ဒီးပကဟံးန့ၢ်သးအဂ့ၢ်ဘၣ်. ဒီးမ့မ့ၢ်မုၢ်ခီၣ်ထံးနံၤတနံၤန့ၣ် တၢ်ဂ့ၢ်လၢပကမၤလိဘၣ်န့ၣ်မ့ၢ်ဝဲဒၣ် လၢပသးပ့ၤနီၣ်တသ့ဘၣ်. တၢ်ဂ့ၢ်တၢ်ကျိၤဖဲအံၤန့ၣ် ပကမၤလိဝဲဒၣ် နီၢ်မၤရံ လၢအလဲၤဖှူကစၢ်ယ့ၣ်ၡူးခရံာ် ဒီးသိ ဒီးခီဖျိဝဲဖှူကစၢ်ယ့ၣ်ၡူးခရံာ်ဒီးသိန့ၣ် အတၢ်မၤဝဲအံၤန့ၣ် တၢ်မၤတခါလၢပတကြၢးသးပ့ၤနီၣ်ဘၣ်, ပသးပ့ၤနီၣ်တသ့ဘၣ်. မ့မ့ၢ်မုၢ်ခံနံၤတနံၤအံၤန့ၣ် အခိၣ်တီမ့ၢ်ဒၣ် ဟးတၢ်အီၣ်လၢအလီၢ်ခံကတၢၢ် အဝဲဒၣ်ကစၢ်ယ့ၣ်ၡူးခရံာ်ဒီးပျဲၢ်ဘီၣ်အီၣ်ဝဲဒၣ်ပူၤလဲၤကပၤအလီၢ်ခံကတၢၢ်, အဝဲန့ၣ်ပကမၤလိန့ၢ်ဘၣ် နီၢ်သးတၢ်မၤလိဖဲန့ၣ်. မ့ၢ်မုၢ်သၢနံၤတနံၤအံၤန့ၣ် က့ၤသစ့မနး ကစၢ်ယ့ၣ်ၡူးခရံာ် မုၢ်တနၤလၢအပျဲၢ်အဘီၣ်တဂၤ ဆါလီၤကွံာ်အီၤ တၢ်လဲၤခီဖျိဖဲန့ၣ် ပကမၤလိဘၣ်ဝဲဒၣ် ပကဟံးန့ၢ်ဘၣ်နီၢ်သးတၢ်ဂံၢ်တၢ်ဘါဖဲန့ၣ်. မ့မ့ၢ်မုၢ်လွံၢ်နံၤတနံၤန့ၣ် ပာ်တ့ၢ်တၢ်ခဲလၢာ်ဒ်သိးကဟ့ၣ်ထီၣ်ကွံာ်လၢခရံာ်အအိၣ်, အဝဲတမ့ၢ်မုၢ်တနၤဃီဖဲကစၢ်ယ့ၣ်ၡူးခရံာ် ပှၤဖီၣ်န့ၢ်အပျဲၢ်အဘီၣ်သ့ၣ်တဖၣ်န့ၣ် ဃ့ၢ်ကွံာ်ဝဲဒၣ်လီၤ. ဒီးဘၣ်ဃးတၢ်ဂ့ၢ်တခါအံၤန့ၣ် ပကဟံးန့ၢ်နီၢ်သးတၢ်ဂံၢ်တၢ်ဘါ အိၣ်ဝဲဒၣ်စ့ၢ်ကီးန့ၣ်လီၤ. မ့ၢ်မုၢ်ယဲၢ်နံၤတနံၤ နမ့ၢ်မတၤတဂၤလဲၣ်. အဝဲန့ၣ်ပထံၣ်ဘၣ်လၢမၤကူးအခိၣ် 16 အဆၢဖိ 60 တုၤလၢ 72, အဝဲန့ၣ်တနွံညါအံၤ တၢ်မၤလိလၢပကကွၢ်ဆိဖဲ အခိၣ်တီသ့ၣ်တဖၣ်န့ၣ်ထဲန့ၣ်, အဃိန့ၣ်ခဲအံၤန့ၣ် ပကလဲၤမၤလိလၢမုၢ်ခီၣ်ထံးနံၤန့ၣ်လီၤ. မ့မ့ၢ်လၢမုၢ်ခီၣ်ထံးနံၤတနံၤန့ၣ် အခိၣ်တီမ့ၢ်ဝဲဒၣ် လၢပသးပ့ၤနီၣ်တသ့ဘၣ်. တၢ်ဂ့ၢ်န့ၣ် ဘၣ်ထွဲလိာ်သးဒီးပိာ်မုၣ်တဂၤ လၢအဝဲမၤဂ့ၤကစၢ်ယ့ၣ်ၡူးခရံာ် တချုးလၢကစၢ်ယ့ၣ်ၡူးခရံာ်သံဘၣ်. ယအဲၣ်ဒိးဖးဖဲန့ၣ် မၤကူးအခိၣ် 14 အဆၢဖိ 8 န့ၣ်, ပိာ်မုၣ်အံၤဖဲအမၤတ့ဒီးမၤလံဝဲလံ. တၢ်ပိာ်မုၣ်တဂၤလၢကစၢ်ယ့ၣ်ၡူးခရံာ်အဂီၢ်န့ၣ် ဖဲအမၤသ့န့ၣ်မၤလံဝဲလံ. နၤယၤပိာ်မုၣ်, တၢ်လၢပမၤသ့န့ၣ်ပမၤလံဧါ. အဝဲန့ၣ်မ့ၢ်တၢ်သံကွၢ်တခါစ့ၢ်ကီးလီၤ. အဆၢဖိ 9 အဂီၢ်န့ၣ်, တၢ်လၢပိာ်မုၣ်မၤတၢ်အံၤ ကဘၣ်တၢ်စံၣ်ဃဲၤစ့ၢ်ကီးလၢတၢ်သ့ၣ်နီၣ်ထီၣ်က့ၤအဂီၢ်လီၤ. တၢ်မၤလၢတၢ်ပိာ်မုၣ်တဂၤမၤန့ၣ် အမၤလံဝဲလံ. တၢ်လၢအမၤသ့န့ၣ်မၤလံဝဲလံ. တၢ်လၢအမၤတခါအံၤန့ၣ် ကဘၣ်တၢ်တဲအီၤလၢအဂ့ၢ်အကျိၤလီၤ. အဝဲန့ၣ်ကစၢ်ယ့ၣ်ၡူးခရံာ်တဲဝဲဒၣ် တဲဟူဝဲဒၣ်ပှၤသ့ၣ်တဖၣ်န့ၣ်လီၤ. လၢပှၤပိာ်မုၣ်တဂၤအံၤအတၢ်မၤအဖီခိၣ် ပဝဲနၤယၤပိာ်မုၣ် ပဟံးန့ၢ်တၢ်မၤလိသ့မနုၤလဲၣ်, ပကြၢးမၤမနုၤလဲၣ်န့ၣ်, တၢ်လၢပမၤတၢ်တမံၤလၢ်လၢ်န့ၣ် တၢ်လၢကစၢ်ယ့ၣ်ၡူးခရံာ် ပာ်လုၢ်ပာ်ပှ့ၤဝဲန့ၣ် မ့ၢ်ဝဲဒၣ်ပတၢ်ပာ်သူၣ်ပာ်သးန့ၣ်လီၤ. ပမၤတၢ်န့ၣ် ပတၢ်ပာ်သူၣ်ပာ်သးန့ၣ် ဂ့ၤကဆှီထဲလဲၣ်. ပမၤတၢ်မ့ၢ်ဂ့ၤနာ်က့သ့ၣ် ပတၢ်ပာ်သူၣ်ပာ်သးမ့ၢ်တဂ့ၤဘၣ်န့ၣ် လၢကစၢ်ယွၤအမဲာ်ညါန့ၣ် ဖျါလၢတဂ့ၤဘၣ်လီၤ. ဒီးအဝဲန့ၣ်တၢ်ဒိတၢ်တဲာ်အိၣ်ကလုာ်ကလုာ်လီၤ. ဒီးမ့ၢ်ကွၢ်လၢပဆၢပကတီၢ်ခဲအံၤန့ၣ်, မ့ၢ်ကွၢ်လၢ social media သ့ၣ်တဖၣ်န့ၣ် ပကဘၣ်ပာ်သူၣ်ပာ်သး, ဒီးမ့ၢ်သ့န့ၣ် ပာ်န့ၢ်တၢ်အဒူၣ်အဆၢတခါသ့. တၢ်အဒူၣ်အဆၢတခါန့ၣ်ဒ်လဲၣ်န့ၣ် အဝဲဒၣ် ပမ့ၢ်ကွၢ်လၢ internet ပူၤန့ၣ် ပှၤလၢ post လီၤတၢ်ဂီၤသ့ၣ်တဖၣ်မ့ၢ်ဂ့ၤန့ၣ် အခီပညီန့ၣ် တၢ်လၢ post လီၤဝဲသ့ၣ်တဖၣ်န့ၣ် ပကတဲသ့မးတခါန့ၣ် လၢတမ့ၢ်ကစၢ်ယွၤလၤကပီၤဘၣ်. အါဒၣ်တက့ၢ်န့ၣ် ယမ့ၢ်မတၤတဂၤလဲၣ်, ယနီၢ်ခိက့ၢ်ဂီၤမၤသးဒ်လဲၣ်, ဒီးယအီၣ်မနုၤလဲၣ်, ယလဲၤဖဲလဲၣ်, ယမၤမနုၤလဲၣ်, အက့ၢ်ပာ်ဖျါထီၣ်ဝဲဒၣ်ယၤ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 လီၤ. အဝဲန့ၣ်တၢ်တခါန့ၣ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် အသိးန့ၣ်ဒုးဒီး တၢ်လၢတမ့ၢ်ဝဲဒၣ် တၢ်လၤတၢ်ကပီၤလၢကစၢ်ယွၤအဂီၢ်ပှၤသ့ၣ်တဖၣ်န့ၣ် ပမ့ၢ်ပာ်ဝဲဒၣ်တၢ်အဒူၣ်အဆၢတခါဒုးဒီး ကမ့ၢ်တၢ်လၢအဂ့ၤဝဲန့ၣ်လီၤ. ဒီးတၢ်လၢမၤလၤကပီၤယွၤသ့ၣ်တဖၣ်န့ၣ် ပကြၢးမၤဝဲဒၣ်န့ၣ်လီၤ. အဃိန့ၣ် လၢပသးသမူပူၤ လၢပတၢ်မၤတၢ်သးခုကစီၣ် တဂၤလၢသနၢၣ်သနၢၣ် သးလၢ်ဖိ သးတၢ်ဟ့ၣ်လၢကစၢ်ယွၤဟ့ၣ်ပှၤသ့ၣ်တဖၣ်န့ၣ် ပမ့ၢ်ဟံးန့ၢ်တၢ်မၤလိန့ၣ် တၢ်ဖံးတၢ်မၤတခါအံၤ လၢပိာ်မုၣ်တဂၤအတၢ်လဲၤခီဖျိအဖီခိၣ်န့ၣ် ပမ့ၢ်ဖးဝဲ ယိၤဟၣ်ခိၣ် 3:30 န့ၣ် တဲဝဲဒၣ် ကစၢ်ယ့ၣ်ၡူးခရံာ်န့ၣ် အဘၣ်အါထီၣ်, မ့မ့ၢ်ယၤ တၢ်ကတိၤလၢယၤန့ၣ် ကဘၣ်စှၤလီၤန့ၣ်လီၤ. အဃိန့ၣ် တၢ်လၢပ post လီၤသ့ၣ်တဖၣ်န့ၣ် မ်ကမ့ၢ်ယွၤလၤကပီၤန့ၣ် ကဘၣ်ဖျါအါထီၣ်, မ့မ့ၢ်ယၤန့ၣ် မ်ကစှၤလီၤတက့ၢ်. ပမ့ၢ်ကွၢ်ဖဲ 1 ပ့းတရူး အခိၣ် 5 အဆၢဖိ 6 န့ၣ်တဲဒၣ် ပှၤလၢအဆီၣ်လီၤသးန့ၣ် ကစၢ်ယွၤကစိာ်ကဖီထီၣ်က့ၤအီၤ ဖဲအဆၢကတီၢ်ဘၣ်ဝဲအခါန့ၣ်လီၤ. ပှၤလၢပာ်ထီၣ်ထီသးန့ၣ် ကဘၣ်တၢ်ဆီၣ်လီၤအီၤလီၤ. ပှၤလၢဆီၣ်လီၤသးန့ၣ် ကဘၣ်တၢ်ပာ်ထီၣ်ထီအီၤန့ၣ်လီၤ. မးသဲ 23:12 ဖဲန့ၣ် ပမ့ၢ်ဖးလၢမၢ်ကူး အခိၣ် 10 အဆၢဖိ 31 န့ၣ် ပှၤလၢဟဲဆိန့ၣ် ကအိၣ်တၢ်လီၢ်ခံ, ပှၤအိၣ်လၢတၢ်လီၢ်ခံန့ၣ် ကလဲၤဆိလၢတၢ်မဲာ်ညါ. အဝဲန့ၣ် တၢ်တခါန့ၣ်ဒုး မ့ၢ်တၢ်တခါလၢပဘၣ်ပာ်သူၣ်ပာ်သးဝဲဒၣ်န့ၣ်လီၤ. အဃိန့ၣ် လၢပသးသမူပူၤစ့ၢ်ကီး အဝဲဒၣ် ပှၤလၢအမၤဂ့ၤတၢ်, ပှၤလၢအမၤတၢ်လၢကစၢ်ယွၤအဂီၢ်သ့ၣ်တဖၣ်န့ၣ် ပကြၢးဆီၣ်ထွဲအီၤ, ပကြၢးမၤစၢၤအီၤဖဲတၢ်လၢပမၤသ့လီၤ. တဘၣ်မ့ၢ်လၢပကဘၣ်ပဲာ်အၢပဲာ်သီ ဒီး ဒုးအိၣ်ထီၣ်တၢ်ဆူၣ်တၢ်မဲ, တၢ်ဒူတၢ်ဆၢ, ဒီးဒုးအိၣ်ထီၣ်တၢ်ဖုၣ်ထံဖုၣ်ထီတဂ့ၤန့ၣ်, အဝဲန့ၣ် ကစၢ်ခရံာ်အဲၣ်ဒိးဝဲဒ်န့ၣ်လီၤ. တၢ်ပိာ်မုၣ်တဂၤ တၢ်လၢအမၤဝဲသ့ၣ်တဖၣ်န့ၣ် တမ့ၢ်ပှၤတြီအီၤ, ပှၤဆိကမိၣ်, ပှၤပာ်သူၣ်ပာ်သးကမၣ်လၢအဖီခိၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်, ပိာ်မုၣ်အံၤဖဲအမၤသ့ဒီးမၤလံဝဲလံ. တၢ်လၢပမၤသ့န့ၣ် မ်ပမၤကိးဂၤဒဲးတက့ၢ်. အဃိန့ၣ် ပမ့ၢ်မၤဒ်န့ၣ်ဒီး ကစၢ်ယွၤအဘျုးအဖှိၣ်, ပမ့ၢ်ဖးဖဲ စံးထီၣ်ပတြၢၤ 23 အဆၢဖိ 6 န့ၣ်, ကစၢ်ယွၤအဘျုးအဖှိၣ်ဒီးအတၢ်သးကညီၤန့ၣ် ကလိာ်ပူၤယခံတစိၤဒၣ်ယၤ ဖဲယအိၣ်လၢယွၤအဟံၣ်လီၤစိၤလီၤထီန့ၣ်လီၤ. အဃိန့ၣ် မ်ပမၤဂ့ၤကစၢ်ယွၤ ဖဲပမၤသ့, ဖဲတၢ်ဆၢကတီၢ်အိၣ်ဒံးဆၢကတီၢ်စ့ၢ်ကီးန့ၣ်တက့ၢ်. မုၢ်ဂီၤတနံၤ တၢ်ဆၢကတီၢ်လၢပမၤဂ့ၤကစၢ်ယွၤန့ၣ် တၢ်ဆၢကတီၢ်တအိၣ်လၢၤဘၣ်. အဃိန့ၣ် မ်ပပှ့ၤတၢ်ဆၢကတီၢ်ကိးဂၤဒဲးလၢကစၢ်ယွၤအဂီၢ်တက့ၢ်. တၢ်ဘျုးလီၤ. ခဲအံၤပကစးလဲၤကဒီးဆူမုၢ်ခံနံၤအတၢ်မၤလိ, ဒီးတၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် ဟးတၢ်အီၣ်လၢအလီၢ်ခံကတၢၢ်. လံာ်စီဆှံလၢတနံၤညါအဂီၢ်န့ၣ် ပထံၣ်န့ၢ်အီၤလၢ မၢ်ကူး 14 ဆၢဖိ 22 တုၤလၢ 31 အပူၤ, ဒီး 2 မိၤၡ့ 24 ဆၢဖိ 8 အပူၤန့ၣ်လီၤ. ပမ့ၢ်က့ၤကွၢ်ကဒါက့ၤလၢ မၢ်ကူး 14 ဆၢဖိ 12 တုၤလၢ 21 အပူၤန့ၣ် လံာ်စီဆှံအဆၢဖိသ့ၣ်တဖၣ်ပာ်ဖျါထီၣ်ဝဲဒၣ်လၢ ကစၢ်ခရံာ်အီၣ်ဘူၣ်လဲၤကပၤဒီးအပျဲၢ်အဘီၣ်သ့ၣ်တဖၣ်န့ၣ်လီၤ. ကစၢ်ခရံာ်အီၣ်တၢ်ဒီးအပျဲၢ်အဘီၣ်သ့ၣ်တဖၣ်အံၤ မ့ၢ်ဝဲဒၣ် ကစၢ်ခရံာ်ဟးတၢ်အီၣ်လၢအလီၢ်ခံကတၢၢ် တချုးလၢအသံလၢထူၣ်စုညါအလိၤဒံးဘၣ်န့ၣ်လီၤ. မၢ်ကူး 14 ဆၢဖိ 22 တုၤလၢ 26 ပာ်ဖျါထီၣ်ဝဲဒၣ်လၢ ဖဲအဝဲသ့ၣ်အီၣ်တၢ်အခါ ကစၢ်ခရံာ်ဒုးအိၣ်ထီၣ်ဝဲဒၣ် တၢ်သ့ၣ်နီၣ်ထီၣ်အတၢ်ဖံးတၢ်မၤတခါန့ၣ်လီၤ. ဖဲအဝဲသ့ၣ်အီၣ်တၢ်အခါ ကစၢ်ခရံာ်စိာ်ဘျဲးကိၣ်, ဒီးစံးဘၣ်အပျဲၢ်အဘီၣ်သ့ၣ်တဖၣ်လၢ ဟံးန့ၢ်ကိၣ်ဒီးအီၣ်တက့ၢ်. အဝဲအံၤမ့ၢ်ဝဲဒၣ်ယနီၢ်ခိန့ၣ်လီၤ. ဒီးကစၢ်ခရံာ် ဟ့ၣ်ဒုးအီအပျဲၢ်အဘီၣ်သ့ၣ်တဖၣ်လၢစပံးထံ, ဒီးစံးဘၣ်အပျဲၢ်အဘီၣ်သ့ၣ်တဖၣ်လၢ အဝဲအံၤမ့ၢ်ဝဲဒၣ် ယသွံၣ် ဘၣ်ဃးဒီးတၢ်အၢၣ်လီၤအီလီၤအသီ လၢအလူလီၤအသး လၢပှၤအါဂၤအဂီၢ်န့ၣ်လီၤ. ကစၢ်ခရံာ်ဒုးအိၣ်ထီၣ်ဝဲဒၣ် တၢ်သ့ၣ်နီၣ်ထီၣ်အတၢ်ဖံးတၢ်မၤအံၤ ဒ်သိးအပျဲၢ်အဘီၣ်လၢညါသ့ၣ်တဖၣ် ဃုာ်ဒီးနၤယၤပဝဲဒၣ်ကိးဂၤဒဲး ကသ့ၣ်နီၣ်ထီၣ်က့ၤ ကစၢ်ခရံာ်အတၢ်လုၢ်ထီၣ်အသးလၢထူၣ်စုညါအလိၤန့ၣ် မၤထူၣ်ဖျဲးထီၣ်ကွံာ်ပှၤ လၢတၢ်ဒဲးဘးတၢ်စၢဃာ်အပူၤ, ဒီးမၤပူၤဖျဲးပှၤလၢ တၢ်သံလီၤထူလီၤယိာ်အပူၤန့ၣ်လီၤ. ဒ်လံာ်စီဆှံပာ်ဖျါထီၣ်ဝဲဒၣ်အသိး, ကစၢ်ခရံာ်ဟးတၢ်အီၣ်လၢအလီၢ်ခံကတၢၢ်န့ၣ် မၤအသးလၢ ဘူၣ်လဲၤကပၤအဆၢကတီၢ်, ဖဲဘူၣ်လဲၤကပၤအသိ ဘၣ်တၢ်မၤသံကွံာ်အီၤ, ဒီးဘၣ်တၢ်လုၢ်ထီၣ်ကွံာ်အီၤန့ၣ်လီၤ. ပှၤယူဒၤဖိသ့ၣ်တဖၣ် မၤဝဲဒၣ်ဘူၣ်လဲၤကပၤအမူး လၢတၢ်သ့ၣ်နီၣ်ထီၣ်က့ၤ ကစၢ်ယွၤအတၢ်မၤထူၣ်ဖျဲးထီၣ်ကွံာ်အဝဲသ့ၣ် လၢကီၢ်အဲၤကူပတူးအတၢ်စၢဃာ်အပူၤန့ၣ်လီၤ. လၢ 2 မိၤၡ့ အခိၣ် 12 အပူၤန့ၣ် တချုးလၢ ပှၤအံၣ်စရ့လးဖိသ့ၣ်တဖၣ် ဟးထီၣ်ကွံာ်လၢကီၢ်အဲၤကူပတူးအပူၤဒံးဘၣ်အခါန့ၣ်, ကစၢ်ယွၤမၢလီၤအဝဲသ့ၣ်လၢ အဝဲသ့ၣ်ကဘၣ်မၤသံဝဲဒၣ်သိဖိ, ဒီးသိဖိအသွံၣ်န့ၣ် အဝဲသ့ၣ်ကဘၣ်ပာ်ထီၣ်ဝဲဒၣ်လၢ အဝဲသ့ၣ်အပဲတြီအထူၣ်သ့ၣ်တဖၣ်အလိၤ, ဒ်သိး အဝဲသ့ၣ်သုတပၣ်ဃုာ်လၢ ပှၤအဲၤကူပတူးဖိသ့ၣ်တဖၣ်အတၢ်စံၣ်ညီၣ်အပူၤတဂ့ၤန့ၣ်လီၤ. ဒီးပမ့ၢ်ဖးဝဲဒၣ် 2 မိၤၡ့ ခိၣ် 12 ဆၢဖိ 13 န့ၣ် ပကထံၣ်ဘၣ်လၢ ကစၢ်ယွၤစံးကတိၤဒီးပှၤအံၣ်စရ့လးဖိသ့ၣ်တဖၣ်ဒ်အံၤလီၤ. ဒီးသိဖိအသွံၣ်န့ၣ် ကကဲထီၣ်တၢ်ပနီၣ်လၢသုဂီၢ် လၢဟံၣ်လိၤ ဖဲသုအိၣ်လၢအပူၤ, ဒီးတုၤယထံၣ်တၢ်သွံၣ်န့ၣ်ဒီး ယကလဲၤကပၤသု, ဒီးတုၤယကျီကွံာ်ကီၢ်အဲၤကူပတူးဒီး တၢ်သံသတြိာ်တဘၣ်ဘၣ်သုလၢတၢ်ဟးဂီၤအဂီၢ်ဘၣ်လီၤ. ခီဖျိလၢသိဖိအသွံၣ်အဃိ, ပှၤအံၣ်စရ့လးဖိသ့ၣ်တဖၣ် ပူၤဖျဲးထီၣ်ကွံာ်ဝဲဒၣ်လၢကုၢ်အလီၢ် လၢကီၢ်အဲၤကူပတူးအတၢ်စၢဃာ်အပူၤန့ၣ်လီၤ. ဒ်န့ၣ်အသိး, ခီဖျိလၢကစၢ်ယ့ၣ်ၡူးခရံာ် သံလၢနၤယၤပဝဲဒၣ်ကိးဂၤဒဲးအဂီၢ်အဃိ, ခီဖျိကစၢ်ယ့ၣ်ၡူးခရံာ်လုၢ်ထီၣ်သးသမူလၢနၤယၤပဝဲဒၣ်ကိးဂၤဒဲးအဂီၢ်အဃိ, ပဝဲဒၣ်ကိးဂၤဒဲး ပပူၤဖျဲးထီၣ်ကွံာ်ဝဲဒၣ်လၢတၢ်ဒဲးဘးအတၢ်စၢဃာ်အပူၤန့ၣ်လီၤ. ဘူးလဲၤကပၤ အတၢ်မၤသ့ၣ်တဖၣ်န့ၣ် ကတၢၢ်ကွံာ်ဝဲဒၣ်ဖဲ ကစၢ်ယ့ၣ်ၡူးခရံာ် ယွၤအသိဖိ လုၢ်ထီၣ်အသးသမူ လၢနၤယၤပဝဲဒၣ်ကိးဂၤဒဲးအဂီၢ်, ဒီးသံဝဲဒၣ်လၢထူၣ်စုညါအလိၤအခါန့ၣ်လီၤ. တၢ်လုၢ်တၢ်ပာ်သ့ၣ်တဖၣ်န့ၣ် ကတၢၢ်ကွံာ်ဝဲဒၣ်ဖဲ ကစၢ်ယ့ၣ်ၡူးခရံာ်သံဝဲဒၣ်ထူၣ်စုညါအလိၤအခါန့ၣ်လီၤ. ကစၢ်ခရံာ် လုၢ်ထီၣ်သးသမူလၢနၤယၤပဝဲဒၣ်ကိးဂၤဒဲးအဂီၢ်အံၤ ပာ်ဖျါထီၣ်ဝဲဒၣ် ယွၤတၢ်အဲၣ်ဒိၣ်နီၢ်မးလၢနၤယၤပဝဲဒၣ်ကိးဂၤဒဲးအဂီၢ်န့ၣ်လီၤ. ဖဲကစၢ်ယ့ၣ်ၡူးခရံာ်ဟဲက့ၤလီၤခံဘျီတဘျီအခါန့ၣ် အဝဲအဲၣ်ဒိးဝဲဒၣ်လၢနၤယၤပဝဲဒၣ်ကိးဂၤဒဲး ပကပၣ်ဃုာ်လၢပှၤတီပှၤလိၤအကျါ, ဒီးက့ၤအိၣ်ဘၣ်ဒီးအီၤလၢ ဘီမုၢ်လၢအကတဲာ်ကတီၤလၢပဂီၢ်ကိးဂၤဒဲးအပူၤန့ၣ်လီၤ. တၢ်သံကွၢ်လၢနၤယၤပဝဲဒၣ်ကိးဂၤဒဲးအဂီၢ်တခီ, မ့ၢ်ပအိၣ်ကတဲာ်ကတီၤသးလၢပကပၣ်ဃုာ်လၢပှၤတီပှၤလိၤအကျါ, ဒီးက့ၤအိၣ်ဘၣ်လၢဘီမုၢ်လၢယွၤကတဲာ်ကတီၤလၢပဂီၢ်တဘ့ၣ်န့ၣ် လံဧါ. ပကစးလဲၤဆူညါစဲးဖိ, ဖဲကစၢ်ယ့ၣ်ၡူးခရံာ် အီၣ်ဝဲဒၣ်ဟးတၢ်အီၣ်အလီၢ်ခံကတၢၢ်ဒီးအပျဲၢ်အဘီၣ်ဝံၤအခါန့ၣ်, ပမ့ၢ်တဲလၢဆၢကတီၢ်ခဲအံၤ ဖဲအဝဲသ့ၣ်အီၣ်ဘူၣ်ဝံၤအခါန့ၣ်, အဝဲသ့ၣ်လဲၤဝဲဒၣ်ဆူကစၢၢ်သ့ၣ်စၤယံးအလိၤန့ၣ်လီၤ. ဒီးကစၢ်ခရံာ်စံးဘၣ်အပျဲၢ်အဘီၣ်သ့ၣ်တဖၣ်လၢ သုဝဲသ့ၣ်တဖၣ်ကိးဂၤဒဲးန့ၣ် သုကသူၣ်လီၤဘှံးသးလီၤဘှါ, သုသးကဟးဂီၤ ဖဲပှၤဟဲဖီၣ်ယၤ ဒီးဖဲပှၤမၤသံယၤအခါန့ၣ်လီၤ. ဒီးကစၢ်ယ့ၣ်ၡူးခရံာ် တဲတၢ်ဂ့ၢ်ဘၣ်ဃးစ့ၢ်ကီးဒီး အတၢ်ဂဲၤဆၢထၢၣ်သမူထီၣ်က့ၤအဂ့ၢ်အကျိၤ, ဒီးအဝဲတဲတၢ်ဂ့ၢ်ဘၣ်ဃးဒီး စီၤပ့းတရူးကသမၢအီၤသၢဘျီန့ၣ်လီၤ. ဒီးတၢ်သံကွၢ်လၢယအဲၣ်ဒိးပာ်လီၤတဲာ်လၢပဝဲဒၣ်ကိးဂၤဒဲးအဂီၢ်န့ၣ် မ့ၢ်ဝဲဒၣ်ဒ်အံၤလီၤ. ဖဲပအၢၣ်လီၤတၢ်ဒီးကစၢ်ယွၤအခါ, မ့ၢ်ပတမၤလၢပှဲၤဘၣ်ဘၣ်အိၣ်စ့ၢ်ကီးဧါ. မ့ၢ်အိၣ်တခီဒီး ကမ့ၢ်တၢ်မနုၤသ့ၣ်တဖၣ်လဲၣ်. တၢ်ဘျုးဒိၣ်မးလီၤ. ခဲက့ၤလံ ခဲအံၤပကစးမၤလိ တၢ်မၤလိလၢမုၢ်သၢနံၤ, တၢ်မၤလိမုၢ်သၢနံၤခိၣ်တီန့ၣ် ဘၣ်ဃးဒီးက့ၤသစ့မနၤ, က့ၤသစ့မနၤကရၢပူၤ, ဒီးဖဲအံၤန့ၣ် ပထံၣ်န့ၢ်လၢလံာ်မၢ်ကူး အအိၣ် 14 ဆၢဖိ 32 တုၤလၢ 42 ဖဲအံၤန့ၣ်လီၤ. ကစၢ်ခရံာ်နီၢ်ကစၢ်ဒၣ်ဝဲ တၢ်ထုကဖၣ်မနုၤလဲၣ်, ကစၢ်ခရံာ်နီၢ်ကစၢ်ဒၣ်ဝဲ ဘၣ်လဲၤခီဖျိဘၣ်တူၢ်ဘၣ်မနုၤသ့ၣ်တဖၣ်လဲၣ်, ပကမၤလိကွၢ်ဖုၣ်ကိာ်ဖိနီၤ. ပမ့ၢ်ကွၢ်ကစၢ်ခရံာ်နီၢ်ကစၢ်ဒၣ်ဝဲ ပမ့ၢ်ဖးလၢမၢ်ကူး အအိၣ် 14 ဆၢဖိ 32 တုၤလၢ 42 န့ၣ် ထံၣ်ဖဲန့ၣ် ကစၢ်ခရံာ်နီၢ်ကစၢ်ဝဲ လဲၤဃီၤဝဲဒၣ်ဆူအဝဲဒၣ်တၢ်လီၢ်တလီၢ် ကိးဝဲဒၣ်လၢ လဲၤထီၣ်ဝဲဒၣ်လၢကစၢၢ်လၢ ကစၢၢ်သ့ၣ်စၤယံးဖျၢၣ်န့ၣ်အလိၤ, ဘျီန့ၣ် လဲၤဝဲလၢကရၢဖျၢၣ်န့ၣ်အပူၤ, ကရၢက့ၤသစ့မနၤတၢ်လီၢ်န့ၣ်, ဒီးဖဲန့ၣ် အဝဲလဲၤဒီးအဝဲလဲၤကိးဝဲဒၣ်အပျဲၢ်အဘီၣ်သၢဂၤ, သ့ၣ်ညါဖဲလၢမ့ၢ်ဝဲဒၣ်စီၤပ့းတရူး, စီၤယၤကိာ် ဒီးစီၤယိၤဟၣ်လီၤ. ဒီးအပျဲၢ်အဘီၣ်သၢဂၤန့ၣ် လဲၤပိာ်အခံန့ၣ်, အတဲအိၣ်ခိးဖဲအံၤ, အဝဲအကစၢ်ဒၣ်ဝဲလံာ်စီဆှံတဲဖဲန့ၣ် လီၤသူၣ်အိၣ်သးအိၣ်ဒိၣ်မး, အကစၢ်လံာ်စီဆှံတဲဝဲဒၣ်ဖဲအံၤန့ၣ်, ဖဲအဆၢဖိ 34 ဖဲအံၤန့ၣ်, ဒီးစံးဘၣ်အီၤ, အဝဲစံးဘၣ်ဝဲဒၣ်အပျဲၢ်သ့ၣ်တဖၣ်န့ၣ် တဲဝဲဒ်လဲၣ်, တၢ်သးအုးအိၣ်ဝးတရံးယၤ တုၤယကသံတ့ၢ်လီၤ. တၢ်သးအုးအိၣ်ဝးတရံးယၤ တုၤယကသံတ့ၢ်လီၤ. အိၣ်ဖဲအံၤဒီးဆိးသီတက့ၢ်. ခီမ့ၢ်န့ၣ် အိၣ်ခိးယၤဖဲအံၤဒီးဆိးသီ, ဘါထုကဖၣ်ဒၣ်လၢယဂီၢ်. အခီမ့ၢ်န့ၣ် တၢ်လၢယကဘၣ်တူၢ်တခါအံၤန့ၣ် ဘၣ်ယၤနးဒိၣ်မး, တၢ်ကီတၢ်ခဲတခါ ဘၣ်ယၤနးဒိၣ်မး တုၤလၢယကသံမးလီၤ. တူၢ်ဃုာ်ဒီးယၤ မၤစၢၤဃုာ်ဒီးယၤ ဘါထုကဖၣ်ဃုာ်ဒီးယဂီၢ်. နာ်က့ ကိးဘျီဒဲး အကစၢ်ဝဲလဲၤတကုာ်ဒီး ဃ့ဘါထုကဖၣ်နီၤ. ကိးဘျီဒဲး ဖဲဝဲမ့ၢ်ဟဲက့ၤကွၢ်အပျဲၢ်သ့ၣ်တဖၣ်အံၤန့ၣ် အပျဲၢ်သ့ၣ်တဖၣ်မၤယဲလဲၣ်, အပျဲၢ်သ့ၣ်တဖၣ်န့ၣ်မံဝဲဒၣ်လီၤ. လဲၤတဘျီဒီးဟဲက့ၤဒီးအပျဲၢ်တဖၣ်န့ၣ်မံ, လဲၤတဘျီဒီးအပျဲၢ်တဖၣ်န့ၣ်ဟဲက့ၤမံလီၤ. ဒီးအဃိန့ၣ် ကစၢ်ခရံာ်နီၢ်ကစၢ်ဝဲလဲၤဒီးဃ့ဘါထုကဖၣ်မနုၤလဲၣ် ပကွၢ်ဖဲနီၤ, ဖဲအဆၢဖိ 46 ဖဲ 36 ဖဲနီၤ, မၢ်ကူး 14 ဆၢဖိ 36 ဖဲနီၤ, တဲဝဲလဲၣ်နီၤ, အၤဘၤ ပၢ်ဧၢ, နသ့တၢ်လၢာ်လီၤ. ဟံးထီၣ်ကွံာ်လီခီအံၤလၢယအိၣ်တက့ၢ်. ဘၣ်ဆၣ်ဒီးဖဲဒၣ်ယသးတမ့ၢ်ဘၣ်, မ့ၢ်ဒၣ်, မ့ၢ်ဖဲဒၣ်နသးတက့ၢ်. ခီမ့ၢ်န့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲနီၤ, တၢ်လၢကဘၣ်တူၢ်ဘၣ်ဝဲဒၣ်တခါအံၤန့ၣ် လၢအဂီၢ်န့ၣ်နးဘၣ်အီၤ, အဃိန့ၣ် အဝဲဃ့ဝဲဒၣ်လၢအပၢ်အိၣ်ဒ်သိးဒီးအပၢ်န့ၣ် ကဟံးက့ၤလီခီလၢကဘၣ်တူၢ်ဘၣ်တခါအံၤ, သနာ်က့န့ၣ် အၢၣ်လီၤဝဲဒီးတူၢ်လိာ်ဝဲသ့လၢ အတမ့ၢ်ဝဲဒၣ်အတၢ်ဘၣ်သးဘၣ်, ကမ့ၢ်ဝဲဒၣ်အပၢ်တၢ်ဘၣ်သး. အဃိကစၢ်ခရံာ်နီၢ်ကစၢ်ဒၣ်ဝဲ ကဘၣ်လဲၤခီဖျိတၢ်တမ့ၢ်တၢ်တခါလၢအညီဘၣ်. အဃိပမၤလိဘၣ်ဖဲအံၤစ့ၢ်ကီးန့ၣ် နၤယၤပှၤအါစုအါဘျီ ပကဘၣ်လဲၤခီဖျိတၢ်သ့ၣ်တဖၣ်န့ၣ် တညီလၢပဂီၢ်ဘၣ်. သနာ်က့န့ၣ် ပကဘၣ်အးလီၤလၢကစၢ်အစုပူၤလၢာ်လၢာ်ဆ့ဆ့, ဒီးဒ်ကစၢ်ခရံာ်နီၢ်ကစၢ်စံးဝဲအသိးန့ၣ် ပကြၢးစံးစ့ၢ်ကီးလၢ အသုတမ့ၢ်တၢ်ဘၣ်ပသးတဂ့ၤ. ပတၢ်အိၣ်မူခါဆူညါကလဲၤသးဒ်လဲၣ်န့ၣ် မ်ကဘၣ်ဝဲဒၣ်ယွၤအသးတက့ၢ်. မ်ကဘၣ်ပၢ်လၢမူခိၣ်အသးတက့ၢ်. ဒီးဖဲန့ၣ်ကစၢ်ခရံာ်နီၢ်ကစၢ်ဒၣ်ဝဲ ဟဲက့ၤဒီး အပျဲၢ်အဘီၣ်သ့ၣ်တဖၣ်န့ၣ် မံကမၣ်သးမးလီၤ. အဃိန့ၣ် လၢအပျဲၢ်အဘီၣ်သ့ၣ်တဖၣ်န့ၣ် ကဟ့ၣ်ဂံၢ်ဘါအဂီၢ်န့ၣ် ပျဲၢ်အဘီၣ်သ့ၣ်တဖၣ်န့ၣ်မံဒီး ဖဲန့ၣ် အဝဲကတိၤဝဲဒ်လဲၣ်နီၤ. ပမ့ၢ်ကွၢ်လၢ ဆၢဖိ 42 ဖဲအံၤနီၤ, ဂဲၤဆၢထၢၣ်, မ်ပလဲၤတၢ်တက့ၢ်, ကွၢ်ကွၢ်, ပှၤလၢအဟ့ၣ်လီၤကွံာ်ယၤတဂၤန့ၣ်ဘူးထီၣ်ဝဲလံနီၤ. ကစၢ်ခရံာ်နီၢ်ကစၢ်ဝဲဒၣ်ဃ့ဘါထုကဖၣ်, သနာ်က့န့ၣ် အလီၢ်ခံကတၢၢ်န့ၣ် အဝဲအးလီၤက့ၤဝဲဒၣ် အတၢ်အိၣ်မူလၢအပၢ်စုပူၤ, ဒီးအဃိန့ၣ်ဒီး တၢ်ခဲလၢာ်န့ၣ် အဝဲနာ်ဝဲဒၣ်လၢ မ့ၢ်ဝဲဒၣ်တၢ်ဘၣ်ပၢ်အသး, ဒီးတၢ်ခဲလၢာ်န့ၣ် မၤဝဲဒၣ်လၢဟီၣ်ခိၣ်ဖိအဂီၢ်, အဃိန့ၣ်ဒီး အကစၢ်ဒၣ်ဝဲသးဆူၣ်ဒီးကစၢ်ဒၣ်ဝဲဒၣ်န့ၣ် ကတဲာ်ကတီၤသးလံ. ဒီးတုၤလၢအဝဲဟဲက့ၤကိးပၢၢ်ထီၣ်အပျဲၢ်လီၤန့ၣ် အပျဲၢ်န့ၣ် တကတဲာ်ကတီၤသး, အပျဲၢ်တကျၢၤဘၣ်, တသ့ၣ်ညါတၢ်ခိၣ်တၢ်ဃံနီတမံၤဘၣ်. နာ်က့အကစၢ်န့ၣ် တဲဝဲဒၣ် ဂဲၤဆၢထၢၣ်အီၤ, ကလဲၤအီၤ, ပှၤလၢကဟဲဖီၣ်သးန့ၣ် ဘူးအီၤလံ. ဒီးအါစုအါဘျီမ့ၢ်ကွၢ်လၢလံာ် အဝဲဒၣ်လံာ် ဖံလံးပံး ခိၣ် 4 ဆၢဖိ 13 စ့ၢ်ကီးန့ၣ် ဆၢတဲဒ်လဲၣ်နီၤ, ယမၤတၢ်သ့ခီဖျိလၢပှၤလၢ ယွၤလၢအဟ့ၣ်ဂံၢ်ဟ့ၣ်ဘါယၤ, ယွၤလၢအဟ့ၣ်ယၤတၢ်စိတၢ်ကမီၤ, ယွၤလၢအဟ့ၣ်ယၤတၢ်ဂံၢ်တၢ်ဘါ. သနာ်က့န့ၣ် မ့ၢ်ဖးလၢဖံလံးပံးခိၣ် 4 ဆၢဖိ 14 န့ၣ်, ဆၢဖိ 13 န့ၣ် ယမၤတၢ်သ့ခဲလၢာ်လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤလီၤ. ဒီးဆၢဖိ 14 န့ၣ်နီၤ, ဘၣ်ဆၣ်ဒီး သုမၤစၢၤယၤလၢတၢ်နးတၢ်ဖှီၣ်အပူၤ ဒီးသုမၤတၢ်ဂ့ၤလီၤ. ခီပညီန့ၣ် ယလိၣ်ဘၣ်တၢ်မၤစၢၤ, ယလိၣ်ဘၣ်ယွၤလၢကမၤစၢၤ, သနာ်က့န့ၣ် ယစံးဘျုးစ့ၢ်ကီးသုလၢ သုတူၢ်ဃုာ်ယၤ, သုလဲၤဃုာ်ယၤ, သုမၤစၢၤယၤစ့ၢ်ကီးလီၤ. ဒီးကစၢ်ခရံာ်နီၢ်ကစၢ်ဝဲလိၣ်ဘၣ်ဝဲဒၣ် တၢ်သ့ၣ်တဖၣ်န့ၣ်စ့ၢ်ကီးလီၤ. ဒီးနၤယၤပှၤမုၢ်မဆါန့ၣ်စ့ၢ်ကီး ပလိၣ်ဘၣ်ဝဲဒၣ် ပဒီပုၢ်ဝဲၢ်လၢခရံာ်ပူၤသ့ၣ်တဖၣ်လၢကဟ့ၣ်ဂံၢ်ဟ့ၣ်ဘါပှၤ, ကမၤစၢၤပှၤစ့ၢ်ကီးလီၤ. ကထုကဖၣ်လၢပဂီၢ်စ့ၢ်ကီးလီၤ. အဃိန့ၣ် ကဲဝဲတၢ်မၤလိလၢနၤယၤပှၤအဂီၢ်, မ့ၢ်ပကတဲာ်ကတီၤပသးလၢ တၢ်လၢကဟဲဘၣ်ပှၤလၢခါဆူညါသ့ၣ်တဖၣ်စ့ၢ်ကီးဧါ. မ့ၢ်ပကဲထီၣ်တၢ်ဂံၢ်တၢ်ဘါလၢပှၤဂၤအဂီၢ်စ့ၢ်ကီးဧါ. ဒ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲအးလီၤသးလၢယွၤအစုပူၤလၢာ်ဆ့ဆ့ဒီး မ်ပကြၢးအးလီၤပသးလၢယွၤအစုပူၤစ့ၢ်ကီး, ဒီးတကးဒီးမ်ပကြၢးကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢ ဒီပုၢ်ဝဲၢ်လၢအဂၤသ့ၣ်တဖၣ်အဂီၢ်, ဒ်သိးဒီးပကမၤသကိး လၢတၢ်မ့ၢ်တၢ်တီပူၤ, ကမၤသကိးလၢတၢ်ဂံၢ်တၢ်ဘါလၢသးဖျၢၣ်ဃီပူၤ, ပသ့ၣ်ညါလၢ ကစၢ်ခရံာ်နီၢ်ကစၢ်ဒၣ်ဝဲန့ၣ် ဃ့ဝဲဒၣ်စ့ၢ်ကီးန့ၣ်, ဃ့ဝဲဒၣ်လၢယွၤကမၤစၢၤစ့ၢ်ကီးန့ၣ်, ဒီပုၢ်ဝဲၢ်အိၣ်ဝဲအါဒံအါဂၤစ့ၢ်ကီး ဃ့လၢယွၤကမၤစၢၤဝဲသ့ၣ်စ့ၢ်ကီးလီၤ. အဃိ နၤယၤပှၤ ပကြၢးဃ့လၢယွၤကမၤစၢၤပှၤ, ဒီးပကြၢးဃ့ဒၣ်လၢပှၤဂၤအဂီၢ်ဒ်သိးဒီးယွၤကမၤစၢၤအဝဲသ့ၣ်စ့ၢ်ကီး ဒ်သိးပကသ့အိၣ်ဂၢၢ်ဆိးကျၢၤလၢတၢ်မ့ၢ်တၢ်တီအပူၤန့ၣ်တက့ၢ်. တၢ်ဘျုးလီၤ. ပစံးဘျုးဘၣ်ကစၢ်ယွၤလီၤ. ခဲအံၤပတုာ်ဃီၤဆူ မုၢ်လွံၢ်နံၤတၢ်မၤလိ, ဒီးမုၢ်လွံၢ်နံၤတၢ်မၤလိအခိၣ်တီစံးဘၣ်ပှၤလၢ ပာ်တ့ၢ်တၢ်ခဲလၢာ်ဒ်သိးကဃ့ၢ်ထီၣ်ကွံာ်လၢခရံာ်အအိၣ်. ပကထံၣ်န့ၢ်အီၤလၢမၤကူးခိၣ် 14 ဆၢဖိ 43 တုၤလၢ 52. ပကကွၢ်တၢ်မၤသးတခါ ကဲထီၣ်သးတၢ်ဂ့ၢ်တၢ်ကျိၤတခါ ပကမၤလိသကိးန့ၣ်လီၤ. ယကဖးန့ၢ်သု ဖဲမၤတၢ်ခိၣ် 14 ဆၢဖိ 43 တုၤဃီၤလၢ 46 နီၤ, တဲဝဲဒ်လဲၣ်န့ၣ်, ဒီးတခီခါ ဖဲအကတိၤတၢ်အဖၢမုၢ်ဒီး, ပှၤလၢ 12 ဂၤအကျါ စီၤယူဒၤအံၣ်စကၤရံၤအိၣ်တဂၤ ဟဲတုၤဝဲ, ဒီးပှၤဂီၢ်မုၢ်ဖးဒိၣ်အိၣ်ဒီးနးဒီးနီၣ်တီၢ်တဖၣ်, လၢပှၤလုၢ်တၢ်အခိၣ်ဒီးပှၤကွဲးလံာ်ဒီးပှၤသူၣ်က့သးပှၢ်အအိၣ်လီၤ. ဒီးပှၤလၢပှၤဟ့ၣ်လီၤကွံာ်အီၤတဂၤန့ၣ် ဟ့ၣ်တၢ်ပနီၣ်တမံၤလၢပှၤတဖၣ်န့ၣ်ဒီးစံးဝဲဒၣ်, ဖဲဒၣ်ပှၤလၢယနၢမူအီၤတဂၤန့ၣ် မ့ၢ်အဝဲဒၣ်လီၤ. ဟံးဃာ်ဒီးတ့ၢ်စိအီၤကျၢၤကျၢၤတက့ၢ်. ဒီးဟဲတုၤဝဲဒီးလဲၤတခီခါဆူအအိၣ် ဒီးစံးဝဲဒၣ်, ရၤဘံဧၢ, ရၤဘံဧၢ, ဒီးနၢမူအီၤလီၤ. ဒီးအဝဲသ့ၣ်တဖၣ်န့ၣ်ပာ်ထီၣ်အီၤစုလၢအလိၤဒီးဟံးဃာ်အီၤလီၤ. ပကထံၣ်ဘၣ်ဖဲအံၤ ပကမၤလိဘၣ်ဝဲဒၣ်မုၢ်သၢနံၤအတၢ်မၤလိန့ၣ် ဖဲကစၢ်ယ့ၣ်ၡူးခရံာ် အီၣ်ဘူးလဲၤကပၤဝံၤ လီၢ်ခံ စီၤယူဒၤအံၣ်စကၤရံၤမ့ၢ်လဲၣ် ဂဲၤဆၢထၢၣ်ဒီးလဲၤဝဲဆူပှၤလုၢ်တၢ်ဒိၣ်အအိၣ်, လဲၤဟ့ၣ်လီၤဝဲဒၣ်ကစၢ်ယ့ၣ်ၡူးခရံာ် လၢပှၤလုၢ်တၢ်ဒိၣ်အစုပူၤ လၢစ့ 30 ဘ့ၣ်အပူၤလီၤ. ဒီးပထံၣ်ဖဲန့ၣ် ကစၢ်ယ့ၣ်ၡူးခရံာ်လဲၤဃ့ဘါထုကဖၣ်လၢက့ၤသ့စ့မနၤအလိၤဝံၤလီၢ်ခံ သ့ၣ်ညါဝဲလံလၢမနုၤလဲၣ် ပှၤကဟဲဖီၣ်အီၤလီၤ. ဒီးဖဲအတဲတၢ်ကတိၤတၢ်ဝံၤလီၢ်ခံဒီး စီၤယူဒၤအံၣ်စကၤရံၤအိၣ် ဟဲဝဲဒၣ်ဒီးပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. ဟဲဝဲဒၣ်ဒီးနး ဒီးနီၣ်တီၢ်သ့ၣ်တဖၣ်လၢကဟဲဖီၣ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. ဒီးတချုးလၢအဟဲဖီၣ်ဘၣ်န့ၣ် ဟ့ၣ်ဝဲတၢ်ပနီၣ်, ဘၣ်မနုၤဃိလဲၣ် ပှၤလုၢ်တၢ်ဒိၣ် ဒီးပှၤသ့လံာ်သ့လဲၢ် ပှၤသူၣ်က့သးပှၢ်သ့ၣ်တဖၣ်န့ၣ် ဖျါဝဲလၢ အဝဲသ့ၣ်တဟဲဘၣ် ဒီးပျၢ်လီၤဝဲပှၤဂီၢ်မုၢ်သ့ၣ်တဖၣ်လၢကဟဲဖီၣ်ဝဲဒၣ်မနုၤလဲၣ်, ကစၢ်ယ့ၣ်ၡူးခရံာ်န့ၣ်လီၤ. ဒီးပှၤဂီၢ်မုၢ်သ့ၣ်တဖၣ်အံၤန့ၣ် တသ့ၣ်ညါကစၢ်ယ့ၣ်ၡူးခရံာ်န့ၣ် ဖဲလဲၣ်တဂၤလဲၣ် ဖဲလဲၣ်တဂၤတသ့ၣ်ညါဘၣ်အဃိသတးဒီးန့ၣ် စီၤယူဒၤအံၣ်စကၤရံၤ ဟ့ၣ်အဝဲသ့ၣ်တၢ်ပနီၣ်လၢမနုၤလဲၣ်, ပှၤတဂၤလၢယကလဲၤဖိးဃုအီၤနၢမူအီၤတဂၤန့ၣ် အမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. အဃိဒီး လဲၤဟံးဃာ်အီၤပှၤတဂၤန့ၣ်လီၤ. ဒီးတုၤမ့ၢ်ပထံၣ်ဘၣ်လၢစီၤယူဒၤအံၣ်စကၤရံၤဟဲတုၤ, ဒီးလဲၤလၢကစၢ်ယ့ၣ်ၡူးခရံာ်အအိၣ် ဒီးကိးကစၢ်ယ့ၣ်ၡူးခရံာ်လၢ Rabbi, ဖိးဃုဝဲဒၣ်နၢမူဝဲဒၣ်န့ၣ်လီၤ. တဘျီဃီန့ၣ်မနုၤလဲၣ်, ပှၤဂီၢ်မုၢ်န့ၣ် ဟံးဃာ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. ကစၢ်ယ့ၣ်ၡူးခရံာ်အပျဲၢ်အဘီၣ်တဂၤ ပိာ်ဝဲဒၣ်ကစၢ်ယ့ၣ်ၡူးခရံာ်ခံ ဘူးဘူးတံၢ်တံၢ်နီၢ်နီၢ်တဂၤအံၤ ဟ့ၣ်လီၤကွံာ်ဝဲကစၢ်ယ့ၣ်ၡူးခရံာ်လၢအဒုၣ်အဒါအစုပူၤန့ၣ်လီၤ. လီၤသးအုးဒိၣ်မး. စီၤယူဒၤအံၣ်စကၤရံၤန့ၣ် မ့ၢ်ပှၤတဂၤလၢအအိၣ်ဒီးအလုၢ်အလၢ်သကဲးပဝးလၢအဲၣ်ကျိၣ်အဲၣ်စ့ဒိၣ်မး, တုၤဒၣ်လဲာ်လၢမနုၤလဲၣ်, ဆါလီၤကွံာ်ဝဲကစၢ်ယ့ၣ်ၡူးခရံာ်န့ၣ်လီၤ. စ့န့ၣ် အစိကမီၤဒိၣ်မး. ပှၤလၢမ့ၢ်အဲၣ်စ့ဒီး ကအိၣ်လၢစ့အစုဒုၣ်တီၤဖီလာ်လီၤ. ဒီးပသ့ၣ်ညါဘၣ်လၢစီၤယူဒၤအံၣ်စကၤရံၤမနုၤလဲၣ်, ဒ်မုၣ်ကီၤလံၢ်ဂဲၤဒၣ်လၢအသးပူၤအသိးဒီး ဆါလီၤကွံာ်ဝဲကစၢ်ယ့ၣ်ၡူးခရံာ်န့ၣ်လီၤ. ဒီးပမ့ၢ်ဘၣ်ကွၢ်လၢစီၤယူဒၤအံၣ်စကၤရံၤအပူၤဒီးလၢအကတၢၢ် ပသ့ၣ်ညါဘၣ်ဝဲဒၣ်လၢမနုၤလဲၣ်, အတၢ်ကမၣ်အိၣ် ဒီးအသ့ၣ်ညါလီၤသး, ဒီးက့ၤဟ့ၣ်က့ၤစ့လၢပှၤလုၢ်တၢ်ဒိၣ်, ဒီးပှၤလုၢ်တၢ်ဒိၣ်တဟံးက့ၤစ့လၢၤဘၣ်, ဒီးတပျၢ်ကစၢ်ယ့ၣ်ၡူးခရံာ်စ့ၢ်ကီးဘၣ်, ဒီးအသးအုးဒိၣ်ဒိၣ်ကလဲာ်ဒီးပာ်တ့ၢ်က့ၤစ့ဖဲန့ၣ်ဒီးမနုၤလဲၣ်, အက့ၤလၢကျဲ လၢဟံၣ်ဒီးမနုၤလဲၣ်, အဝဲစၢၢ်သံလၢသးအကီးဒီးအဝဲသံဝဲဒၣ်န့ၣ်လီၤ. လီၤသးအုးဒိၣ်မးလၢစီၤယူဒၤအံၣ်စကၤရံၤတဂၤအံၤ အတၢ်ပာ်တ့ၢ်က့ၤကစၢ်ယ့ၣ်ၡူးခရံာ် ဒီးအတၢ်အိၣ်မူန့ၣ် ကတၢၢ်ဝဲဒၣ်လၢတၢ်တဂ့ၤတဘၣ်ဘၣ်န့ၣ်လီၤ. ဒီးပကဆဲးလဲၤဒီးခါဆူညါဖဲ 47 တဲဝဲဒ်လဲၣ်န့ၣ်, ဒီးပှၤဆၢထၢၣ်ဖဲန့ၣ်အကျါတဂၤ ဘ့ၣ်ထီၣ်အနး, ဒီးကျီပှၤလုၢ်တၢ်အခိၣ်အခ့အပှၤတဂၤ, ဒီးအနၢ်တူာ်ကွံာ်တခီလီၤ. ဒီးယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, သုဟဲဖီၣ်န့ၢ်ယၤဒ်တၢ်ဘျၣ်အသိး, အိၣ်ဒီးနးနီၣ်တီၢ်တဖၣ်န့ၣ်ဧါ. ယအိၣ်လၢသုကျါဒီးသိၣ်က့ၤသီက့ၤတၢ်လၢတၢ်လုၢ်ဟံၣ်ပူၤသ့သ့ၣ်တနံၤ, ဒီးသုတဟံးဃာ်ဘၣ်ယၤဘၣ်. ဘၣ်ဆၣ်ဒီးမ့ၢ်ဒ်သိးတၢ်ကွဲးအသးတဖၣ် ကလၢထီၣ်ပှဲၤထီၣ်လီၤ. ပထံၣ်ဘၣ်ဖဲအံၤ ပှၤဟဲဖီၣ်န့ၢ်ကစၢ်ယ့ၣ်ၡူးခရံာ် လၢမုၢ်ဝါဝါတဝါဝါ, ဒီးလၢတၢ်ကံးတၢ်နး, ဒီးဟဲဝဲဒၣ်ဒီးဘီတနး, ဒီးနီၣ်တီၢ်သ့ၣ်တဖၣ် ဒ်သိးဒီး ဖျါဝဲဒ်သိးကစၢ်ယ့ၣ်ၡူးခရံာ်န့ၣ်လီၤဂာ်ဒ်ဒီးတၢ်ဟုၣ်တၢ်ဘျၣ်အသိးလီၤ. ဒီးကစၢ်ယ့ၣ်ၡူးခရံာ်တဲဝဲဒၣ် ဘၣ်မနုၤဃိ နသုတဟဲဖီၣ်ယၤလၢမနုၤလဲၣ်, တၢ်လုၢ်ဟံၣ်ပူၤလဲၣ်. ကစၢ်ယ့ၣ်ၡူးခရံာ်အိၣ်ဖဲတၢ်လုၢ်ဟံၣ်ပူၤလီၤ, သိၣ်က့ၤသီက့ၤတၢ်လီၤ. သုဝဲသ့ၣ်တဖီၣ်ကစၢ်ယ့ၣ်ၡူးခရံာ်အဆၢကတီၢ်ခံခါဖဲန့ၣ်ဘၣ်. ဒီးကစၢ်ယ့ၣ်ၡူးခရံာ်တဲဝဲဒ်လဲၣ်, ဒ်သိးဒီးယွၤအကလုၢ်ကထါကလၢထီၣ်ပှဲၤထီၣ်ဝဲအသိးန့ၣ်မနုၤလဲၣ်, သုဝဲသ့ၣ်မၤလၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. ပကထံၣ်ဘၣ်ဖဲန့ၣ်အကျါတဂၤတဲဝဲဒၣ်နီၤ, ပှၤတဂၤထုးထီၣ်အနး, ကျီဝဲဒၣ်ပှၤလုၢ်တၢ်ဒိၣ် အပျဲၢ်တဂၤအနၢ်ကုနီၤ, တိာ်ဝဲဒၣ်လီၤ. ပမ့ၢ်ဘၣ်ကွၢ်လၢလံာ်ယိၤဟၣ်ခိၣ် 18 အဆၢဖိ 10 တုၤလၢ 11 န့ၣ်, ပာ်ဖျါဝဲဒၣ်ပှၤတဂၤအံၤန့ၣ် မ့ၢ်ဝဲဒၣ်စီၤစံမိၣ်ပ့းတရူးန့ၣ်လီၤ. ဒီးဟံးထီၣ်အနး ဒီးကျီဝဲပှၤနၢ်, ဒီးကစၢ်ယ့ၣ်ၡူးခရံာ်မ့ၢ်န့ၣ် က့ၤထီန့ၢ်ပှၤနၢ်, ဒီးကစၢ်ယ့ၣ်ၡူးခရံာ်န့ၣ် တအဲၣ်လၢအကျီပှၤနၢ်ဘၣ်ဖဲန့ၣ်လီၤ. စီၤပ့းတရူးတဂၤအံၤန့ၣ် တဲကစၢ်ယ့ၣ်ၡူးခရံာ်လၢမနုၤလီၤ, ပှၤမ့ၢ်ဃ့ၢ်သဒၣ်ကွံာ်နၤဒၣ်လဲာ်မနုၤလဲၣ် ယတဃ့ၢ်ဘၣ်. ဒီးကစၢ်ယ့ၣ်ၡူးခရံာ်န့ၣ်တဲဘၣ်ဃးလၢအဂ့ၢ်လၢအကသမၢကစၢ်ယ့ၣ်ၡူးခရံာ်အဂ့ၢ်စ့ၢ်ကီးလီၤ. ပထံၣ်ဘၣ်ဖဲအံၤ ပှၤတဂၤအံၤ သူၣ်ဆူၣ်သးဂဲၤ, သံမ့ၢ်သံန့ၣ် သံဃုာ်ဒီးကစၢ်ယ့ၣ်ၡူးခရံာ်လီၤ. ဘၣ်ဆၣ်သနာ်က့န့ၣ် ပကထံၣ်ဘၣ်ဖဲဆၢဖိ 50 န့ၣ်တဲဝဲဒ်လဲၣ်န့ၣ်, ဒီးပှၤခဲလၢာ်န့ၣ်လဲၤသဒၣ်အီၤ, ဒီးဃ့ၢ်ထီၣ်ကွံာ်ဝဲလီၤ. ဖဲန့ၣ် စီၤပ့းတရူးအနီၢ်ကစၢ်ဒၣ်ဝဲစ့ၢ်ကီးမနုၤလဲၣ်, ပာ်တ့ၢ်ကစၢ်ယ့ၣ်ၡူးခရံာ်ဒီး ဃ့ၢ်ပူၤဖျဲးအသးန့ၣ်လီၤ. ဒီးသရၣ်တဂၤပာ်ဖျါဝဲစ့ၢ် စီၤပ့းတရူးအဲၣ်ဒိးပာ်တၢ်ကမၣ်လၢကစၢ်ယ့ၣ်ၡူးခရံာ်အလိၤ ဘၣ်မနုၤဃိလဲၣ်. စီၤပ့းတရူးဒီးအပျဲၢ်အဘီၣ် သမူသကိးဃၣ်ဃၢၤသ့ၣ်တဖၣ်န့ၣ်မနုၤလဲၣ်, ဃ့ၢ်ပူၤဖျဲးအသးသမူဒီးထူၣ်ဖျဲးထီၣ်လၢပှၤဂီၢ်မုၢ်အစုပူၤလီၤ. ဘၣ်ဆၣ်သနာ်က့ မ့မ့ၢ်ကစၢ်ယ့ၣ်ၡူးခရံာ်အီၤဒ်န့ၣ်မနုၤလဲၣ်, တဃ့ၢ်ပူၤဖျဲးအသးဘၣ်. မ့မ့ၢ်တခီဒီးမနုၤလဲၣ်, ဒိးဖီၣ်အသးအဃိသတးန့ၣ် ပှၤဖီၣ်န့ၢ်ဝဲဒၣ် ကစၢ်ယ့ၣ်ၡူးခရံာ်န့ၣ်လီၤ. ပှၤဂီၢ်မုၢ် ပှၤပိာ်ကစၢ်ယ့ၣ်ၡူးခရံာ်ခံသ့ၣ်တဖၣ် ပာ်တ့ၢ်ကစၢ်ယ့ၣ်ၡူးခရံာ်လၢ က့ၤသစ့မနၤအလိၤ ဒီးပှၤဖီၣ်န့ၢ်ဝဲဒၣ်ကစၢ်ယ့ၣ်ၡူးခရံာ်လီၤ. ဒီးတကးဘၣ်စ့ၢ်ကီး ပကထံၣ်ဘၣ်လၢဆၢဖိ 51 တုၤလၢ 52 နီၤ, 14, 51 တုၤ 52 တဲဝဲဒ်လဲၣ်. ပှၤသးစၢ်ဖိတဂၤနီၤ လၢအကျါနီၤ လဲၤပိာ်ဝဲဒၣ်ကစၢ်ယ့ၣ်ၡူးခရံာ်ခံ လၢကစၢ်ယ့ၣ်ၡူးခရံာ်လၢက့ၤသစ့မနၤအလိၤန့ၣ် သးစၢ်ဖိတဂၤအံၤန့ၣ်နီၤ ကူဝဲဒၣ်ဒီး ထဲယၣ်တဘ့ၣ်နီၤ ဒီးပှၤဖီၣ်အချုး, အဝဲဂုာ်ထူၣ်ဖျဲးအသးအဃိသတးဒီးန့ၣ်မနုၤလဲၣ်, အဝဲထူၣ်ဖျဲးထီၣ်က့ၤ အယၣ်ထဲဘ့ၣ်န့ၣ်မနုၤလဲၣ်, အိၣ်တ့ၢ်, ဒီးအဝဲစံၣ်ဃ့ၢ်ဝဲဒၣ်လၢ အိၣ်ဘ့ၣ်စ့လီၤ. လံာ်စီဆှံပာ်ဖျါစံၣ်ဝဲဒၣ်အိၣ်ဘ့ၣ်စ့န့ၣ်လီၤ. အဝဲနာ်က့ဃ့ၢ်ပူၤဖျဲးအသးသမူ, ဒီးပာ်တ့ၢ်ကွံာ်စ့ၢ်ကီးမ့ၢ်လဲၣ်, ကစၢ်ယ့ၣ်ၡူးခရံာ်န့ၣ်လီၤ. လၢလံာ်မးသဲပူၤမ့ၢ်ဂ့ၤ, လံာ်လူၤကၣ်အပူၤမ့ၢ်ဂ့ၤ, လံာ်ယိၤဟၣ်အပူၤမ့ၢ်ဂ့ၤ, တၢ်သးခုကစီၣ်အပူၤမ့ၢ်ဂ့ၤန့ၣ်, ပှၤတကွဲးဖျါဝဲဒၣ်သးစၢ်တဂၤအဂ့ၢ်နီတဂၤဘၣ်နီၤ. ဘၣ်ဆၣ်သနာ်က့လၢလံာ်မၢ်ကူးပူၤအီၤဒ်န့ၣ် ပာ်ဖျါဝဲသးစၢ်ဖိတဂၤအဂ့ၢ်, သရၣ်သ့ၣ်တဖၣ်နီၤ ပှၤသ့လံာ်သ့လဲသ့ၣ်တဖၣ်န့ၣ် ဆိကမိၣ်ဝဲဒၣ်လၢအကမ့ၢ်ဝဲဒၣ် မၢ်ကူး, ပှၤကွဲးလံာ်မၢ်ကူး, John Mark တဂၤအံၤလီၤ. အဝဲဒၣ် အကစၢ်ဒၣ်ဝဲပာ်ဖျါလၢအဂ့ၢ်ဖဲန့ၣ်လီၤ. ဘၣ်ဆၣ်သနာ်က့ အဝဲပမ့ၢ်က့ၤကွၢ်က့ၤလၢတၢ်ကွဲးဝံၤလံာ်စီဆှံတၢ်ကွဲးပူၤအီၤဒ်န့ၣ်နီၤ အတပာ်ဖျါဝဲဒၣ်န့ၣ်လဲၣ် လီၤတံၢ်လီၤဆဲးဘၣ်အဃိန့ၣ် ပှၤတဲဝဲတသ့ဘၣ်. အိၣ်ဒၣ်ဝဲဒၣ်ဒီးသရၣ်သမါသ့ၣ်တဖၣ်န့ၣ် ဆိကမိၣ်ဝဲဒၣ်လၢ အမ့ၢ်ဝဲဒၣ်စီၤမၢ်ကူးအနီၢ်ကစၢ်ဒၣ်ဝဲ အမ့ၢ်ဝဲဒၣ်ပှၤသးစၢ်ဆၢကတီၢ်အခါန့ၣ်ဒီး ဃ့ၢ်ပူၤဖျဲးအသးန့ၣ်လီၤ. ဒီးသရၣ်တဂၤအဲၣ်ဒိးပာ်ဖျါဝဲဒၣ် ကဘၣ်ပာ်တ့ၢ်တၢ်ခဲလၢာ် ဒီးပိာ်ထီၣ်ဝဲဒၣ်ကစၢ်ယ့ၣ်ၡူးခရံာ်ခံန့ၣ်, ပဝဲသ့ၣ်ပာ်တ့ၢ်တၢ်ခဲလၢာ်ခဲဆ့ ဒီးဃ့ၢ်ပူၤဖျဲးဝဲဒၣ်မနုၤလဲၣ်, အသးသမူယံာ်ဝဲဒၣ်ဒီးမနုၤလဲၣ်, ကစၢ်ယ့ၣ်ၡူးခရံာ်န့ၣ်လီၤ. ဒီးပာ်တ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်လၢတၢ်လီၢ်ခံန့ၣ်လီၤ. အဃိ ဒီးပဝဲဒၣ်စ့ၢ်ကီးအါစုအါဘျီ ပကလီၤဂာ်ဒီး ကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ်အံၤ, ဒီးပကလီၤဂာ်ဒီးသးစၢ်ဖိတဂၤလၢပာ်တ့ၢ်ဝဲတၢ်ခဲလၢာ်လၢဃ့ၢ်ပူၤဖျဲးအသးသမူ, ဒီးပာ်တ့ၢ်ဝဲကစၢ်ယ့ၣ်ၡူးခရံာ်လၢလီၢ်ခံန့ၣ် ပကလီၤဂာ်ဒ်န့ၣ်အသိးစ့ၢ်ကီးလီၤ. အဃိ စီၤယူဒၤအံၣ်စကၤရံယိၤ လီၤဃံၤဝဲ ဒီးအိၣ်လၢတၢ်ဒဲးဘးအဖီလာ်, ဒိကနၣ်ဝဲဒၣ် တၢ်ဒဲးဘးတၢ်ပၢဆှၢအီၤတခါအံၤအသိးန့ၣ်, ပဝဲဒၣ်စ့ၢ်ကီးပကမၤလိန့ၢ်တၢ်, ဒီးပကပာ်တ့ၢ်တၢ်ခဲလၢာ်, ပကသုးဘူးဂီၤပသးဆူ ပကစၢ်ယ့ၣ်ၡူးခရံာ်အအိၣ်, ဒ်ခရံာ်မၤနၢၤတၢ်အသိးန့ၣ်စ့ၢ်ကီးမနုၤလဲၣ်, ပဝဲဒၣ်စ့ၢ်ကီးပကမၤနၢၤတၢ်န့ၣ်စ့ၢ်ကီးလီၤ. မ်ပသုတပာ်တ့ၢ်ခရံာ်တဂ့ၤ. ပမ့ၢ်ပာ်တ့ၢ်ခရံာ်ဒီး ပကလီၤဂာ်ဒ်သိးဒီးစီၤယူဒၤအံၣ်စကၤရံယိၤဒီး ပကတုၤလၢတဟးဂီၤန့ၣ်လီၤ. မ့မ့ၢ်တခီဒီး ပကဟံးဃာ်ခရံာ်အဂၢၢ်ကျၢၤ, ဒီးမုၢ်တနံၤ, ဒီးယနာ်, ဒီးယဆၢမုၢ်လၢ် ပဝဲဒၣ်ကိးနီၢ်ဒဲး ပကတုၤလၢတၢ်အုၣ်က့ၤခီၣ်က့ၤန့ၣ်လီၤ. မ်ယွၤကဆိၣ်ဂ့ၤဘၣ်ကလုၢ်ကထါ လၢတနံၤညါအံၤ, ဒီးယနာ်လၢသုကနၢ်ပၢၢ်အီၤဂ့ၤဂ့ၤန့ၣ်လီၤ. တၢ်ဘျုး ခဲအံၤပကလဲၤလၢမုၢ်ယဲၢ်နံၤတၢ်မၤလိ, တနံၤညါမုၢ်ယဲၢ်နံၤတၢ်မၤလိခိၣ်တီမ့ၢ်ဝဲဒၣ် နမ့ၢ်မတၤတဂၤလဲၣ်. လံာ်စီဆှံခိၣ်တီလၢဟ့ၣ်လီၤပှၤန့ၣ်မ့ၢ်ဝဲဒၣ် မၢ်ကူးအဆၢဒိၣ် 14 အဆၢဖိ 60 တုၤလၢ 72. အဝဲ တၢ်သံကွၢ်ဖဲတၢ်မၤလိခိၣ်တီအံၤ မ့ၢ်ဝဲဒၣ် နမ့ၢ်မတၤတဂၤလဲၣ်. တၢ်သံကွၢ်တဖျၢၣ်အံၤ ပထံၣ်ဝဲဒၣ်လၢလံာ်စီဆှံပူၤ ပှၤသံကွၢ်ကစၢ်ယ့ၣ်ၡူးခရံာ်အါမး, ဒီးပှၤအါဂၤဒ်အါဂၤအဲၣ်ဒိးသ့ၣ်ညါစ့ၢ်ကီးဝဲဒၣ်လၢကစၢ်ယ့ၣ်ၡူးခရံာ်မ့ၢ်မတၤတဂၤလဲၣ်န့ၣ်လီၤ. ပမ့ၢ်ကွၢ်က့ၤဖဲမၢ်ကူးအဆၢဒိၣ် 14 အဆၢဖိ 60 တုၤလၢ 72 န့ၣ် ပကထံၣ်ဝဲဒၣ်လၢကစၢ်ယ့ၣ်ၡူးခရံာ်န့ၣ် ပှၤလဲၤဖီၣ်အီၤဝံၤလံ, ဒီးပှၤဟဲက့ၤဆှၢထီၣ်အီၤလၢပှၤကသံကွၢ်သံ သမံသမိးအီၤ စံၣ်ညီၣ်အီၤအလီၢ်န့ၣ်လီၤ. ပှၤက့ၤဆှၢအီၤလၢပှၤခိၣ်ပှၤနၢ် တၢ်ဘူၣ်တၢ်ဘါအခိၣ်အနၢ်သ့ၣ်တဖၣ် ဒီးပှၤသူၣ်က့သးပှၢ်သ့ၣ်တဖၣ်အမဲာ်ညါန့ၣ်လီၤ. ဒီးဖဲအံၤပထံၣ်ဝဲဒၣ်လၢပကစၢ်ယ့ၣ်ၡူးခရံာ်တဂၤအံၤ ဘၣ်တၢ်သံကွၢ်အီၤ ဒီးဘၣ်တၢ်ဒုၣ်ဒွဲၣ်ပယွဲအီၤဖဲအံၤ, ဒီးတၢ်သံကွၢ်လၢပှၤသံကွၢ်အီၤသ့ၣ်တဖၣ် ဒ်သိးပှၤကဃုအတၢ်ကမၣ်သ့ၣ်တဖၣ်န့ၣ်လီၤ. ဒီးပထံၣ်ဝဲဒၣ်လၢပှၤပာ်ဒ့ၣ်ပာ်ကမၣ်အီၤ ဒီးပှၤသံကွၢ်အီၤ, ဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်န့ၣ် တအဲၣ်လီၤတၢ်ခိၣ်ဘၣ်, အိၣ်ဘှီၣ်ကလာ်န့ၣ်လီၤ. ပမ့ၢ်ကွၢ်ကဒါက့ၤဖဲ လံာ်မးသဲအဆၢဒိၣ် 26 အဆၢဖိ 63 န့ၣ် ပကထံၣ်ဝဲဒၣ်လၢကစၢ်ယ့ၣ်ၡူးခရံာ် အိၣ်ဘှီၣ်ကလာ်ဘျီဒ်န့ၣ် ပှၤသံကွၢ်အီၤတန့ၢ်တၢ်နီတမံၤဘျီန့ၣ် ပှၤလုၢ်တၢ်အခိၣ်တဂၤ သံကွၢ်အီၤလၢ နမ့ၢ်ခရံာ်ဧါ. ဒီးဒ်သိးအကတဲတၢ်အဂီၢ်န့ၣ် အဝဲတဲဝဲဒၣ်လၢ အဝဲတဲကစၢ်ယ့ၣ်ၡူးခရံာ်လၢ အမၢကစၢ်ယ့ၣ်ၡူးခရံာ်ဆိၣ်လီၤအသးလၢယွၤအမဲာ်ညါ ဒီးစံးဆၢတၢ်သံကွၢ်ဝဲန့ၣ်လီၤ. တုၤမ့ၢ်အဝဲတဲဝဲဒၣ်လၢ နကဘၣ်ဆိၣ်လီၤနသးလၢယွၤအမဲာ်ညါ ဘျီန့ၣ် ကစၢ်ယ့ၣ်ၡူးခရံာ်န့ၣ်တဲဒၣ်န့ၣ်လီၤ. ကစၢ်ယ့ၣ်ၡူးခရံာ်တဲဝဲဒၣ်လၢ ဒ်သိး ပမ့ၢ်တဲလၢအဖုၣ်န့ၣ် ကစၢ်ယ့ၣ်ၡူးခရံာ်တဲဒၣ်လၢ ဒ်သိးနသုတဲန့ၣ် ယမ့ၢ်လီၤ. အဝဲပှၤသံကွၢ်အီၤလၢနမ့ၢ်မ့ၣ်ၡံအၤဧါ. အဃိန့ၣ် ကစၢ်ယ့ၣ်ၡူးခရံာ်တဲယၤလီၤ, ယမ့ၢ်အဝဲလီၤ. ဒီးတုၤမ့ၢ်ကစၢ်ယ့ၣ်ၡူးခရံာ်တဲတၢ်ဒ်န့ၣ်လီၤန့ၣ် ပှၤလုၢ်တၢ်အခိၣ်တဂၤအံၤ တူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ် အဝဲ အတၢ်ကတိၤတသ့ဘၣ်. ဘျီန့ၣ် အဝဲတဲဝဲဒၣ်လၢကစၢ်ယ့ၣ်ၡူးခရံာ်န့ၣ် တဲကမၣ်ယွၤ, ဘျီန့ၣ် အဝဲဖီၣ်ညၣ်အဆံကၤ, ဘျီအဝဲတဲဝဲဒၣ် တလိၣ်လၢပဃုအးလီၢ်လၢၤဘၣ်, တလိၣ်လၢပသံကွၢ်အါအီၣ်လၢၤဘၣ်, ပှၤတဂၤ အတဲကမၣ်နၤန့ၣ် သုသ့ၣ်ညါကိးဂၤဒဲးလံနီၤ, အဝဲတဲဝဲဒ်န့ၣ်. ဒီးပှၤအါဒံအါဂၤန့ၣ် အဝဲပာ်ဒ့ၣ်ပာ်ကမၣ်ကစၢ်ယ့ၣ်ၡူးခရံာ်အခါဖဲန့ၣ်လီၤ. ဒီးပထံၣ်ဝဲဒၣ်လၢ ပှၤကးဘၢကစၢ်ယ့ၣ်ၡူးခရံာ်မဲာ်, လၢပှၤထူပျဲကစၢ်ယ့ၣ်ၡူးခရံာ်, ပှၤဒိအီၤ, ပှၤတီၢ်အီၤ, ပှၤဒဲအီၤ, ဘျီန့ၣ် ပှၤမၤကလိၣ်ပျးအီၤ, ပှၤတဲပယွဲအီၤနီၤ, ပှၤကးဘၢမဲာ်သၣ်လီၤ, ပှၤတဲ မတၤတဂၤကဒဲနၤလဲၣ်နီၤ, မတၤတဂၤကထူနၤလဲၣ်နီၤ, ဘျီဒီးပှၤဒဲအီၤ ပှၤထူ ပှၤတီၢ်အီၤ. ပမ့ၢ်ကွၢ်ဖဲအံၤ တကတီၢ်ဃီန့ၣ် လၢစီၤပ့းတရူးအဂီၢ်မး, စီၤပ့းတရူးတခီဃီဒ်န့ၣ် အဝဲတကတီၢ်ဃီန့ၣ် အဝဲဂ့ၢ်လိာ်ကစၢ်ယ့ၣ်ၡူးခရံာ်မ့ၢ်ဧါ. ပထံၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်တဲအီၤလၢနကသမၢယၤသၢဘျီ အဝဲ အဃိန့ၣ် ဒ်ကစၢ်ယ့ၣ်ၡူးခရံာ်တဲဝဲအသိးန့ၣ် တၢ်သ့ၣ်တဖၣ်လၢပှဲၤလီၤ. စီၤပ့းတရူး အဝဲ ဂ့ၢ်လိာ်ဝဲကစၢ်ယ့ၣ်ၡူးခရံာ်, ပှၤဟဲသံကွၢ်အီၤ ဒီးအဝဲတဲဝဲလၢအတဘၣ်ဃးဒီးကစၢ်ယ့ၣ်ၡူးခရံာ်ဘၣ်. တကးဘၣ်န့ၣ် စီၤပ့းတရူးန့ၣ် အဝဲဆိၣ်လီၤအသး, အဝဲဆိၣ်ဒၣ်အသး, အဝဲဒီးအဝဲတဲဝဲဒၣ် ဒူဒူလၢအတမ့ၢ်အဘၣ်ဃးဒီးကစၢ်ယ့ၣ်ၡူးခရံာ်ဘၣ်န့ၣ်လီၤ. ဒီးပထံၣ်အဝဲဒၣ်လၢလၢခံအဝဲသ့ၣ်ညါလီၤအသးလၢ အဝဲမၤကမၣ်တၢ်နီၤ. ဒီးပထံၣ်ဘၣ်စ့ၢ်ကီးလၢတကတီၢ်ဃီန့ၣ် ပထံၣ်ဘၣ်စ့ၢ်ကီးဝဲဒၣ်လၢကစၢ်ယ့ၣ်ၡူးခရံာ်တဂၤအံၤ အဝဲတဲဆိပာ်ဝဲဒၣ် ဒီးအဝဲသ့ၣ်ညါဆိပာ်ဝဲဒၣ်လၢစီၤပ့းတရူးကသမၢအီၤခါအံၤ အဝဲလီၣ်ဖျါလီၤစ့ၢ်ကီးဝဲဒၣ်လၢကစၢ်ယ့ၣ်ၡူးခရံာ်တဂၤအံၤ မ့ၢ်ဝဲယွၤအဖိခွါနီၢ်နီၢ်လီၤ. ဒီးတကတီၢ်ဃီန့ၣ် ဖဲကစၢ်ယ့ၣ်ၡူးခရံာ်န့ၣ် ဖဲပှၤသံကွၢ်အီၤအဆၢကတီၢ်စ့ၢ်ကီး အဝဲတဲဝဲဒၣ်လၢ မုၢ်ကအိၣ်တနံၤန့ၣ် သုကထံၣ်အီၤဝဲဒၣ်လၢပှၤကညီဖိခွါအံၤ ဟဲလီၤလၢမူခိၣ်နီၤ, ဆ့ၣ်နီၤလၢယွၤအစုထွဲ ဒီးတၢ်ကတိၤသ့ၣ်တဖၣ်အံၤ ကစၢ်ယ့ၣ်ၡူးခရံာ်တဲဝဲအံၤန့ၣ်နီၤ, ပထံၣ်အဝဲဒၣ်စ့ၢ်ကီးလၢဒၤနံးယ့လးအဆၢဒိၣ် 7 အဆၢဖိ 13 တုၤလၢ 14 န့ၣ်လီၤ. ကစၢ်ယ့ၣ်ၡူးခရံာ်က့ၤတဲက့ၤဝဲဒၣ် စီၤဒၤနံးယ့လးအတၢ်တဲဆိပာ်သ့ၣ်တဖၣ်အံၤစ့ၢ်ကီးလီၤ. ဒီးမ့ၢ်သပှၢ်ကတၢၢ်လီၤ. ပကစၢ်ယ့ၣ်ၡူးခရံာ် မ့ၢ်ဝဲယွၤအဖိခွါနီၢ်နီၢ် ဒီးမုၢ်ကအိၣ်တနံၤ ကအိၣ်ဝဲဒၣ်ဒီးယွၤအလၤကပီၤ ကဟဲလီၤဝဲဒၣ်လၢတၢ်အၢၣ်လီၤ ဒီးအကလူးသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်ကဒါက့ၤဖဲအံၤ တၢ်သံကွၢ်လၢပဂီၢ်န့ၣ် ပဘၣ်ဆိကမိၣ်လိာ်သး မ့ၢ်ပဝဲသ့ၣ်တဖၣ်မး ပကဂ့ၢ်လိာ် ဒီးပကထီဒါ ဒီးပကသမၢပကစၢ်ယ့ၣ်ၡူးခရံာ်ဒ် ပှၤလုၢ်တၢ်အခိၣ်သ့ၣ်တဖၣ်ဧါ, မ့တမ့ၢ်တခီန့ၣ်န့ၣ် မ့မ့ၢ်ပဝဲသ့ၣ်တဖၣ်လၢပိာ်ကစၢ်ယ့ၣ်ၡူးခရံာ်အခံသ့ၣ်တဖၣ်အံၤစ့ၢ်ကီး ပကဟ့ၣ်ဂံၢ်ဟ့ၣ်ဘါပှၤသ့ၣ်တဖၣ်လၢ အအဲၣ်ဒိးပိာ်ကစၢ်ယ့ၣ်ၡူးခရံာ်ခံ ဘၣ်ဆၣ်လၢ အါစုအါဘျီန့ၣ် လီၤတိာ်လီၤကးဝဲလၢကဘၣ်ပိာ်ကစၢ်ယ့ၣ်ၡူးခရံာ်အခံန့ၣ်လီၤ. ပကဟ့ၣ်ဂံၢ်ဟ့ၣ်ဘါပှၤတဖၣ်န့ၣ်ဒ်လဲၣ်. ပထံၣ်ဘၣ်ဝဲဒၣ်လၢစီၤပ့းတရူးအနီၢ်ကစၢ်ဒၣ်ဝဲဒ်န့ၣ်လီၤ. အဝဲအဲၣ်ဒိးပိာ်ကစၢ်ယ့ၣ်ၡူးခရံာ်ခံ ဘၣ်ဆၣ်လၢတၢ်ဆၢကတီၢ် ဖဲလၢအရ့ဒိၣ်အဆၢကတီၢ်န့ၣ် အဝဲလီၤတိာ်လီၤကးဝဲ ဒီးအဝဲလီၤဃံၤဝဲန့ၣ်လီၤ. ပကဟ့ၣ်ဂံၢ်ဟ့ၣ်ဘါပှၤဒ်ပှၤသ့ၣ်တဖၣ်န့ၣ်ဒ်လဲၣ်. ဒီးအဒိၣ်ကတၢၢ်န့ၣ် ပဝဲနၤယၤသ့ၣ်တဖၣ်ကိးဂၤဒဲး ပသုတလီၤဃံၤတဂ့ၤ ဒီးပကပိာ်ပကစၢ်ယ့ၣ်ၡူးခရံာ်ခံတဂၤကတၢၢ်န့ၣ်တက့ၢ်. တၢ်ဘျုး. မ့မ့ၢ်မုၢ်ဃုနံၤတနံၤန့ၣ် အဝဲဒၣ်ပကမၤလိအါထီၣ်ဘၣ်ဃးစီၤပ့းတရူးအဂ့ၢ်တစဲး. စီၤပ့းတရူးန့ၣ် လၢခံန့ၣ်ဒုးဒီး အကစၢ်သးအုးလီၤကစၢ်သး, မ့ၢ်လၢတၢ်ကမၣ်လၢအမၤဝဲန့ၣ် တသ့ၣ်ညါလီၤသးဘၣ်. ကစၢ်ယ့ၣ်ၡူးခရံာ်န့ၣ် သ့ၣ်ညါအဂ့ၢ်ဒိၣ်န့ၣ် ကစၢ်သ့ၣ်ညါလီၤအဂ့ၢ်ဒံး. အဃိန့ၣ် ပဝဲစ့ၢ်ကီး လၢပသးသမူပူၤန့ၣ် ပတၢ်အိၣ်မူပူၤန့ၣ် ပမၤကမၣ်တၢ်မနုၤလဲၣ်. ပမ့ၢ်သ့ၣ်ညါလီၤပသးဒီး ကမ့ၢ်တၢ်ဂ့ၤ, ပမ့ၢ်သ့ၣ်ညါလီၤပသးဒီး ပမ့ၢ်ဘှီဘၣ်က့ၤဒီး ကမ့ၢ်တၢ်ဂ့ၤလၢပဂီၢ်န့ၣ်လီၤ. ဒီးယနာ်သပှၢ်လၢတနွံညါအံၤတၢ်မၤလိသ့ၣ်တဖၣ်အံၤ ကဟဲဝဲဒၣ် နီၢ်သးအဂံၢ်အဘါ နီၢ်သးတၢ်လိၣ်ထီၣ် လၢပတၢ်အိၣ်မူတၢ်လဲၤခါဆူညါ လၢပကွၢ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲလၢကဟဲခါဆူညါအဂီၢ်န့ၣ် ကမ့ၢ်ဝဲဒၣ်သးအဂံၢ်အဘါ လၢပကဘၣ်ကွၢ်ဆၢၣ်မဲာ်ဝဲဒၣ်န့ၣ်လီၤ. ယနာ်သပှၢ်ကတၢၢ်လၢသုကဘၣ်ဆိၣ်ဂ့ၤန့ၣ်လီၤ. တၢ်လၢတလၢတပှဲၤဘၣ်သ့ၣ်တဖၣ်ဒီး က့ၤမၤလိအါထီၣ်လၢထီၣ်ပှဲၤဒၣ်လၢသုတၢ်အိၣ်ဖှိၣ်ဒီးသုကစၢ်န့ၣ်တက့ၢ်. စံးဘျုးဘၣ်သု လၢသုအိၣ်ဒီးပှၤလၢတၢ်မၤလိ ဒီးမၤလိသကိးဘၣ်တၢ်မၤလိဒီးပှၤန့ၣ်လီၤ. နွံလၢခဲစ့ၢ်ကီး ကွဲမုာ်ဘၣ်သုန့ၣ်လီၤ. လီၢ်ခံကတၢၢ်ပကဆၢလီၤဃုာ်ဒီးပှၤသုကဘၣ်ပျၢ် အိၣ်မူခိၣ်ပၢ် စံးဘျုးကစၢ် ဆိပသးသမူ ဒီးဟ့ၣ်ပှၤတၢ်ဆၢကတီၢ်က့ၤလၢမၤလိဘၣ်ကစၢ်ယွၤကလုၢ်ကထါလီၤ. ဆိၣ်ဂ့ၤဘၣ်သရၣ်သမါတဂၤမးတဂၤလၢ အနီၤလီၤကစၢ်ယွၤကလုၢ်ကထါ လၢဟံၣ်ဖိဃီဖိတဂၤဘၣ်တဂၤစ့ၢ်ကီးန့ၣ်တက့ၢ်. တစုဃီဆိၣ်ဂ့ၤဘၣ်ပှၤလၢဒိကနၣ်တၢ်သ့ၣ်တဖၣ် သ့ၣ်ညါအါထီၣ် ဒီးတၢ်လၢသ့ၣ်ညါဝဲသ့ၣ်တဖၣ် ကနီၤလီၤအါထီၣ်အဂီၢ်စ့ၢ်ကီး မၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်အကလုၢ်ကထါဒိၣ်အယီၤ သ့ၣ်လၢပသ့ၣ်ညါဘၣ်သ့ၣ်တဖၣ်ဒီး မ်ကစၢ်ယွၤကဒုးသ့ၣ်ညါအါထီၣ်ပှၤ ကဒုးထံၣ်သ့ၣ်ညါအါထီၣ်ပှၤ ကစၢ်ယွၤအကလုၢ်ကထါတၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးတၢ်လၢပသ့ၣ်ညါပကနီၤလီၤ ဒီးလၢကစၢ်ယွၤအဂီၢ်ပကမၤလၢအဂ့ၤကတၢၢ် ဖဲတၢ်သ့အိၣ်ဒီးပှၤ ဖဲတၢ်လၢအိၣ်ဒီးပှၤ ဒီးမၤစၢၤပှၤအါန့ၢ်န့ၣ် ပကထံၣ်လီၤက့ၤပတၢ်သူၣ်စၢ်ကမၣ် ဒီးပီၢ်ယၢ်လီၤက့ၤသးဖဲတၢ်ဆၢကတီၢ်အိၣ်ဒီး အဆၢကတီၢ်စ့ၢ်ကီးမၤစၢၤပှၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပှၤဒိကနၣ်တၢ်ဖိဒီး လၢပှၤထီၣ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပျၢ်လၢနတူၢ်လိာ်တၢ်ဃ့ ဒီးပဃ့တၢ်ခဲလၢာ်လၢခရံာ်ပှၤလၢမူခိၣ်ဧၢ, အၤမ့ၣ်.